စံးဘျုးကစၢ်ယွၤလီၤ. တနံၤအံၤပတုၤဃီၤဆူ 2025 နံၣ် 28 သီတသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီ လါအသီကဟဲစိာ်န့ၢ်ပှၤလၢ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးန့ၣ်တက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤတၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤလၢဒုးသးခုပှၤ. ကတိၤဒိအဆၢဒိၣ် 10 အဆၢဖိ 22, ယွၤအတၢ်ဆိၣ်ဂ့ၤန့ၣ် ဒုးထူးဒုးတီၤပှၤ, ဒီးတပာ်ဖှိၣ်ထီၣ်တၢ်သူၣ်အုးသးအုးဒီးအီၤဘၣ်. ယွၤအတၢ်ဆိၣ်ဂ့ၤန့ၣ် ဒုးထုးထီၣ်တီၤထီၣ်နၤလီၤ. ယွၤအတၢ်ဆိၣ်ဂ့ၤလၢဒုးထုးထီၣ်တီၤထီၣ်နၤန့ၣ် အဝဲတပာ်ဖှိၣ်ဃုာ်တၢ်သူၣ်အုးသးအုးဆူ နတၢ်ထူးတၢ်တီၤအပူၤဘၣ်. မ့ၢ်တၢ်သူၣ်ခုသးခုလီၤ. လၢတၢ်န့ၣ်အဃိ တဘၣ်သးလီတၢ်ဘၣ်ဘျုးဘၣ်ဖှိၣ်လၢအဟဲလၢဟီၣ်ခိၣ်အကျဲတဂ့ၤ. နကသးခုဘၣ်ထဲတစိၢ်ဖိဝံၤ နကသးအုးဘၣ်က့ၤတစိၢ်သးန့ၣ်လီၤ. စီၤအၤဘြၤဟၣ်ဒီးနီၢ်စၤရါအဟံၣ်ဖိဃီဖိန့ၣ် မ့ၢ်လၢအဖိတအိၣ်နီတဂၤဘၣ်အဃိ မ့ၢ်တၢ်ဂ့ၢ်ကီတမံၤန့ၣ်လီၤ. သးလီဝဲအဖိဘၣ်ဆၣ် အဖိတအိၣ်ဘၣ်အမဲာ်ညါ အဝဲသ့ၣ်အသးဟဲပှၤထီၣ်ဝဲန့ၣ်လီၤ. နီၢ်နီၢ်န့ၣ် ကစၢ်ယွၤဆိၣ်ဂ့ၤတ့ၢ်အီၤဒ်အံၤ, ယကဒုးကဲထီၣ်နၤလၢပှၤအါကလုာ်အတၢ်လီၤစၢၤလီၤသွဲၣ်အပၢ်ဖးဒိၣ်န့ၣ်လီၤ. ယကဟ့ၣ်လီၤနၤလၢနစၢၤနသွဲၣ်အါအါဂီၢ်ဂီၢ်, ဒီးလၢအကျါတနီၤန့ၣ် ကကဲထီၣ်စီၤပၤတဖၣ်လီၤ. နကအိၣ်ဒီးနစၢၤနသွဲၣ်အါဂၤ, တုၤဒၣ်လဲာ်အဝဲသ့ၣ်တဖၣ်ကကဲထီၣ်ပှၤကလုာ်တဖၣ်န့ၣ်လီၤ. သနာ်က့ခီဖျိလၢစီၤအၤဘြၤဟၣ်တဒိးန့ၢ်ဘၣ်အဖိနီတဂၤအဃိ, အဝဲသ့ၣ်ဖျါလၢတအိၣ်ဒီးတၢ်သးမံန့ၣ်ဘၣ်. လၢတၢ်န့ၣ်အဃိ, အဝဲသ့ၣ်အဒီမါဝၤခံဂၤအံၤ ဒိးသန့ၤထီၣ်အသးလၢအတၢ်ကူၣ်တၢ်ဆးဒၣ်ဝဲအပူၤလီၤ. အဝဲဒၣ်အိၣ်ဒီးပှၤအဲၤကူပတူးဖိအကုၢ်ပိာ်မုၣ်တဂၤ လၢအမံၤမ့ၢ်ဝဲနီၢ်ဟၤကၤန့ၣ်လီၤ. နီၢ်စၤရါစံးဘၣ်စီၤအၤဘြၤဟၣ်ဒ်အံၤ, ယွၤတြီယၤဒ်သိးယဖိသုတအိၣ်တဂ့ၤလီၤ. ခဲအံၤ လဲၤမံဃုာ်ဒီးယကုၢ်ပိာ်မုၣ်ဖိန့ၣ်တက့ၢ်. စီၤအၤဘြၤဟၣ်စ့ၢ်ကီး အသးလီၤပလိာ်ဒီးတၢ်လၢနီၢ်စၤရါစံးဝဲဒၣ်အဃိ, စီၤအၤဘြၤဟၣ်မံဃုာ်ဂဲၤဃုာ်ဒီးနီၢ်ဟၤကၤဝံၤ, နီၢ်ဟၤကၤဒၢထီၣ်ဝဲဒၣ်န့ၣ်လီၤ. ဒီးတုၤသ့ၣ်ညါဝဲလၢအဒၢထီၣ်န့ၣ်, အဝဲပာ်ထီၣ်ထီအသး, ဒီးပာ်နီၢ်စၤရါဒ်တမ့ၢ်တၢ်နီတမံၤလၢအမဲာ်ညါအသိးန့ၣ်လီၤ. နီၢ်စၤရါစံးဘၣ်စီၤအၤဘြၤဟၣ်ဒ်အံၤ, နီၢ်ဟၤကၤပာ်ယၤဒ်ယတမ့ၢ်တၢ်နီတမံၤအသိးန့ၣ် မ့ၢ်ဒၣ်နတၢ်ကမၣ်လီၤ. ယနီၢ်ကစၢ်ဒၣ်ယဲ, ယဟ့ၣ်လီၤအီၤလၢနၤ, ဒီးစးထီၣ်လၢအသ့ၣ်ညါဝဲလၢအဒၢထီၣ်န့ၣ်, ပာ်ယၤဒ်ယတမ့ၢ်တၢ်နီတမံၤဘၣ်အသိးန့ၣ်လီၤ. အန့ၣ်တစု နီၢ်စၤရါမၤနီၢ်ဟၤကၤအၢအၢသီသီတုၤဒၣ်လဲာ် နီၢ်ဟၤကၤဘၣ်ထွးထီၣ်ဃ့ၢ်ဝဲဒၣ်န့ၣ်လီၤ. ကစၢ်ယွၤအၢၣ်လီၤစီၤအၤဘြၤဟၣ်န့ၣ် ကဘၣ်မ့ၢ်အဖိတံၢ်နီၢ်လၢနီၢ်စၤရါဆံးစၢ်ထီၣ်ဝဲန့ၣ်လီၤ. ခီဖျိလၢပှၤဒီမါဝၤခံဂၤအံၤ ဃုအတၢ်ဘၣ်ဘျုးဘၣ်ဖှိၣ်လၢအတၢ်ကူၣ်တၢ်ဆးဒၣ်ဝဲ, ဒီးဟီၣ်ခိၣ်အကျဲအဃိ, စီၤအၤဘြၤဟၣ်အဖုဃီပူၤန့ၣ် တၢ်ဂ့ၢ်ကီလၢတကြၢးအိၣ်ထီၣ်ဝဲန့ၣ် ဟဲကဲထီၣ်ဝဲဒၣ်န့ၣ်လီၤ. ပှၤကိးဂၤဒဲးန့ၣ် အဲၣ်ဒိးဘၣ်ဆိၣ်ဂ့ၤလီၤ. ဒီးကျဲးစၢးလၢအတၢ်အိၣ်မူကထီၣ်ထီဝဲအဂီၢ်န့ၣ်လီၤ. လၢတၢ်ကျဲးစၢးအပူၤန့ၣ် ဃုကျဲဂၤမံၤဂၤမံၤ, ဒီးဒ်အတၢ်ဃုထၢအသိး ကျဲးစၢးဝဲဒ်သိးကတုၤဆူအဖီတၢၣ်အဂီၢ်လီၤ. လၢတၢ်ကျဲးစၢးအပူၤ ကျဲအိၣ်ဝဲဒၣ်တနီၤနီၤ မ့ၢ်ကျဲလၢအလီၤပလိာ်ဒီး ယွၤအတၢ်ဆိၣ်ဂ့ၤအကျဲဘၣ်ဆၣ်, ကျဲတနီၤနီၤထီဒါလိာ်အသးဒီး ယွၤအတၢ်ဆိၣ်ဂ့ၤအကျဲန့ၣ်လီၤ. ဒ်ကျဲခဲလၢာ်အိၣ်ဒီးအတၢ်ကဲထီၣ်လိၣ်ထီၣ်အသိး, အိၣ်စ့ၢ်ကီးဒီးအတၢ်ဂံၢ်စၢ်ဘါစၢ်, ဒီးအတၢ်ဂံၢ်ဆူၣ်ဘါဆူၣ်တဖၣ်လီၤ. ဘၣ်ဆၣ်လံာ်စီဆှံစံးဘၣ်ပှၤလၢ ကျဲလၢအလီၤပလိာ်ဒီးယွၤအတၢ်ဘၣ်သးန့ၣ် ဟဲစိာ်ယွၤအတၢ်ဆိၣ်ဂ့ၤ, ဒီးတၢ်ဆိၣ်ဂ့ၤလၢအဟဲခီဖျိလၢယွၤန့ၣ် တဟဲစိာ်ဃုာ်ဒီးတၢ်သူၣ်အုးသးအုးဘၣ်. ဟဲစိာ်န့ၢ်ပှၤလၢတၢ်သူၣ်ခုသးခုဒီးတၢ်သးမံန့ၣ်လီၤ. စီၤအၤဘြၤဟၣ်ဒီးနီၢ်စၤရါ အတၢ်ကျဲးစၢးအဆိကတၢၢ်တပတီၢ်န့ၣ် တၢ်ကဲထီၣ်လိၣ်ထီၣ်အိၣ်ဝဲဘၣ်ဆၣ်, တဟဲစိာ်န့ၢ်အီၤလၢတၢ်သူၣ်ခုသးခုဘၣ်. မ့ၢ်တၢ်ကဲထီၣ်လိၣ်ထီၣ်လၢဃါဃုာ်လိာ်အသးဒီးတၢ်ဂ့ၢ်ကီန့ၣ်လီၤ. လၢတၢ်န့ၣ်အဃိ ပကမၤန့ၢ်ဘၣ်တၢ်မၤလိဖးဒိၣ်တမံၤလၢ စီၤအၤဘြၤဟၣ်အအိၣ်န့ၣ်မ့ၢ်ဒ်အံၤလီၤ. ယွၤအတၢ်ဆိၣ်ဂ့ၤဒိၣ်ထီၣ်အါထီၣ်လၢနဂီၢ်န့ၣ် တမ့ၢ်လၢနတၢ်နာ်ယိာ်ဝဲအဃိဘၣ်. မ့ၢ်လၢယွၤအဘျုးအဖှိၣ်ထူးတီၤဝဲအဃိလီၤ. လၢတၢ်န့ၣ်အဃိ တၢ်ဆိၣ်ဂ့ၤအကျဲလၢပကဒိးန့ၢ်ဘၣ်အီၤလၢယွၤန့ၣ်, မ်ပသုတဃုမၤန့ၢ်အီၤလၢပတၢ်ကူၣ်တၢ်ဆးအပူၤ, ဒီးဟီၣ်ခိၣ်အကျဲတဂ့ၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ် ကိးဂၤဒဲးန့ၣ်တက့ၢ်.